ဟါလၢအဂ့ၤကိးဂၤဒဲးနီၤ, တဟါညါအံၤန့ၣ် လါ October ထီၣ်ဝဲဒၣ် 7 သီနီၤ, 2021 မ့ၢ်ဝဲဒၣ် Thursday မုၢ်လ့အိၣ်နီၤ, ဒီးခဲအံၤန့ၣ် သုဒိကနၣ်ဝဲဒၣ်ကညီတၢ်ကစီၣ်လၢကီၢ်အမဲရကၤန့ၣ်လီၤနီၤ. ဒီးတနံၤညါအံၤန့ၣ် ယအိၣ်ဝဲဒၣ်လၢ Kansas နီၤ, ယအိၣ်ဝဲဒၣ်လၢ Garden City, Kansas မ့ၢ်နီၤ. အဃိသတးန့ၣ် ပှၤကညီဖိလၢအအိၣ်လၢ Garden City, Kansas အိၣ်ကဲဧါ. ဒီးတနံၤညါန့ၣ် ဒီးကါန့ၣ် လီၤဘှံးညါ, ယဆိကမိၣ်သးယမၤတပ့ၢ်လၢၤဘၣ်, ယမၤတၢ်ကစီၣ်လၢၤဘၣ်, နာ်က့သ့ၣ် မဟါကတနံၤစ့ၢ်ကီးန့ၣ် ယဟဲထီၣ် live တၢ်ကစီၣ်တချုးဘၣ်အဃိသတးန့ၣ်နီၤ, တနံၤညါအံၤန့ၣ်နီၤ ယပာ်ချုးပာ်ဒါသးလၢကဟဲထီၣ် live ဝဲဒၣ်တၢ်ကစီၣ်မ့ၢ်နီၤ. ဒီး အခဲအံၤန့ၣ်နီၤ ယအဲၣ်ဒိး share ဝဲဒၣ်တၢ်ကစီၣ်အရ့ဒိၣ်အဆိကတၢၢ်တခါန့ၣ်နီၤ, WHO လၢအမ့ၢ်ဝဲဒၣ် ဟီၣ်ခိၣ်ဒီဘ့ၣ်တၢ်အိၣ်ဆူၣ်အိၣ်ချ့ကရၢနီၤ, World Health Organization ဒၣ်ဝဲနီၤ, အဝဲသ့ၣ်တဖၣ်ဘိးဘၣ်သ့ၣ်ညါဝဲဒၣ်လၢနီၤ အမၤန့ၢ်ဝဲဒၣ်နီၤ ပှၤစၢကွၢ်ဝဲဒၣ် ပှၤမၤကွၢ်ဝဲဒၣ်ကသံၣ်ဒီသဒၢလၢအမ့ၢ်ဝဲဒၣ် ပစိာ်စုၣ်တၢ်ဆါနီၤ malaria နီၤ, အဝဲန့ၣ်ကသံၣ်ဒီသဒၢန့ၣ်နီၤ အဝဲသ့ၣ်ထံၣ်န့ၢ်ဝဲဒၣ်လံနီၤ. အဃိသတးန့ၣ်မ့ၢ်ဝဲဒၣ်တၢ်ကစီၣ်လၢအဝဲန့ၣ် အဂ့ၤဖးဒိၣ်တခါနီၤ, တနံၤတနံၤန့ၣ် ပှၤသံဝဲဒၣ်လၢနီၤ အဝဲန့ၣ် ပစိာ်စုၣ်တၢ်ဆါနီၤ လၢအမ့ၢ်ဒၣ် malaria န့ၣ် အိၣ်အါမးနီၤ, လီၤဆီဒၣ်တၢ်ထံကီၢ်ဒ်သိးအမ့ၢ်ဝဲဒၣ်လၢ Africa သ့ၣ်နီၤ, ဒီးဆိကမိၣ်ဝဲဒၣ်လၢပဝဲပှၤကညီကီၢ်စဲၣ်စ့ၢ်ကီးနီၤ, လၢပှၤလၢအဃ့ၢ်မှံဟးဖျိးနီၤ ဘၣ်ကွၢ်ဆၢၣ်မဲာ်ဒီးပစိာ်စုၣ်တၢ်ဆါဃၢ်န့ၣ် အိၣ်စ့ၢ်ကီးဝဲဒၣ် ပစိာ်ဃၢ် အဝဲန့ၣ်တၢ်ဆါန့ၣ် အိၣ်စ့ၢ်ကီးဝဲဒၣ်နီၤ. အဃိန့ၣ် ယအဲၣ်ဒိးဟ့ၣ်ခီဟ့ၣ်နီၤဝဲဒၣ်နီၤ တၢ်ကစီၣ်ဝဲန့ၣ်နီၤ ဒီးပစိာ်ဖးဘၣ်အၢတဘ့ၣ်အံၤနီၤ, ဒီး တၢ်ကစီၣ်ဖဲအံၤ ပာ်ဖျါထီၣ်ဝဲဒၣ်လၢနီၤ The World Health Organization, WHO တဲဝဲဒၣ်လၢနီၤ Wednesday နီၤ အပူၤကွံာ်တနံၤတဝဲန့ၣ် အဝဲသ့ၣ် approve ဝဲဒၣ် ဟ့ၣ်ဝဲဒၣ်တၢ်ပျဲလၢကသံၣ်ဒီသဒၢလၢ အဝဲန့ၣ် တၢ်ကဒီသဒၢဝဲဒၣ် malaria နီၤ, အဝဲန့ၣ်ပစိာ်စုၣ်တၢ်ဆါဝဲန့ၣ်အဂီၢ်နီၤ, ဒီးတဲဝဲဒၣ်နီၤ ကသံၣ်ဒီသဒၢဝဲန့ၣ် တၢ်ကဟ့ၣ်ဝဲဒၣ်နီၤ ဖိဒံဖိသၣ်လၢအအိၣ်ဝဲဒၣ်လၢ Africa သ့ၣ်တဖၣ်နီၤ, လၢအဝဲသ့ၣ်တဖၣ်အဝဲန့ၣ် တနံၣ်တနံၣ်န့ၣ်သံဝဲဒၣ်လၢနီၤ ပစိာ်စုၣ်နီၤ အဝဲန့ၣ်ပစိာ်အ့ၣ်တၢ်အဃိန့ၣ် အိၣ်ဝဲဒၣ်အါမးနီၤ. အဃိသတးန့ၣ် ကသံၣ်တခါအံၤန့ၣ်နီၤ အဝဲန့ၣ်ကသံၣ်လၢတၢ်ဒီသဒၢဝဲဒၣ် ပစိာ်စုၣ်ဝဲအံၤန့ၣ် အမံၤမ့ၢ်ဝဲဒၣ်နီၤ Mosquirix နီၤ, Mosquirix တခါအံၤန့ၣ် ပှၤထုးထီၣ်ဒၣ်န့ၣ်မ့ၢ်ဝဲဒၣ် Africa ကသံၣ်သရၣ်လီၤ. ဘၣ်ဆၣ်ဒီးတၢ်မၤစၢၤဝဲဒၣ်လၢနီၤ အဝဲန့ၣ် British နီၤ အဝဲန့ၣ် company မၤစၢၤဒၣ်ဝဲနီၤ, ဒီး လၢ 2019 အပူၤန့ၣ်နီၤ အဝဲသ့ၣ်ဒုးအီကွၢ်ဝဲဒၣ်နီၤ ပှၤဖိသၣ်နီၤ အဝဲန့ၣ် ပစိာ်စုၣ်တၢ်ဒီကသံၣ်ဒီသဒၢဝဲအံၤန့ၣ်နီၤ အဖျၢၣ်မ့ၢ် အဒီစံးတၢ်န့ၣ်နီၤ အဖျၢၣ်န့ၣ်နီၤ ခံကကွဲၢ်ဒီးသၢကလီၢ်ညါမ့ၢ်နီၤ, အဝဲသ့ၣ်ဒုးအီကွၢ်ဝဲဒၣ် ခံကကွဲၢ်ဒီးသၢကလီၢ်ညါနီၤ, ဒီးတဲဝဲဒၣ်နီၤ ပစိာ်တၢ်ဆါတခါအံၤန့ၣ် အါတက့ၢ်မၤသံဝဲဒၣ်ပှၤဖိသၣ်လၢအသးနံၣ် 5 နံၣ်နီၤ စုအဖီလာ်သ့ၣ်တဖၣ်အါမးနီၤ. အဃိသတးန့ၣ် ပှၤဒုးအီစါကွၢ်ဝဲဒၣ်နီၤ, ဒီးကသံၣ်ဝဲအံၤန့ၣ် ဘၣ်တၢ်ထုးထီၣ်ဝဲဒၣ်လၢ Africa scientist နီၤ, Africa ပှၤ science ဖိနီၤ, ဒီး ကသံၣ်တခါအံၤန့ၣ်နီၤ တဲဒၣ်တၢ်ကသူဝဲဒၣ်လၢတၢ်ကဒီသဒၢဝဲဒၣ် malaria လၢအမ့ၢ်ဝဲဒၣ် ပစိာ်စုၣ်တၢ်ဆါလၢ ပှၤဝဲန့ၣ် တနံၤတနံၣ်န့ၣ် မၤသံဝဲဒၣ်ပှၤလၢအကထိညါနီၤ, လၢအဝဲန့ၣ် ကီၢ် Africa မ့ၢ်ဂ့ၤနီၤ, ဒီးလၢအဝဲန့ၣ် 2019 အပူၤန့ၣ်နီၤ ပစိာ်စုၣ်တၢ်ဆါဝဲအံၤန့ၣ် မၤသံဝဲဒၣ်ပှၤန့ၣ်နီၤ သၢကလီၢ်ဃိးကလးနီၤ ဃုကထိလၢကီၢ် Africa နီၤ, သၢကလီၢ်ဃိးကလးဃုကထိလၢကီၢ် Africa နီၤ သံဝဲဒၣ်လၢပစိာ်စုၣ်တၢ်ဆါအဃိ ဒီးတဲဝဲဒၣ်မ့ၢ်နီၤ ပစိာ်စုၣ်တၢ်ဆါဝဲအံၤန့ၣ် အၢဒိၣ်န့ၢ်ဒံးဝဲဒၣ် COVID-19 န့ၣ်နီၤ, အဝဲန့ၣ်လၢ COVID-19 အဃိန့ၣ် ကီၢ် Africa န့ၣ် ပှၤသံဝဲဒၣ်နီၤ အဝဲန့ၣ် ခံကလးနီၤ, ခံကလး, sorry, ခံကလီၢ်နီၤ, တကလးခံကထိ, ခံကလီၢ်တကလးခံကထိနီၤ, လၢ 18 လါတီၢ်ပူၤနီၤ. အဃိသတးန့ၣ်နီၤ လၢပစိာ်စုၣ်အဃိန့ၣ် ပှၤသံဝဲဒၣ်အါဒိၣ်န့ၢ်ဒံးဝဲဒၣ်လၢနီၤ အဝဲန့ၣ် COVID-19 တခါအံၤနီၤ. ဒီးအတဲဝဲဒၣ်မ့ၢ်နီၤ WHO တဲဒၣ်လၢနီၤ malaria case နီၤ ပှၤဘၣ်ပစိာ်စုၣ်နီၤ 94 မျးကယၤန့ၣ်နီၤ အါတက့ၢ်အသံဝဲဒၣ်နီၤ. အဝဲန့ၣ်နီၤ တနံၤတနံၤန့ၣ် ပှၤသံဝဲဒၣ်လၢပစိာ်စုၣ်တၢ်ဆါန့ၣ် အိၣ်ဝဲဒၣ်အါမးမ့ၢ်နီၤ. ဒီးကသံၣ်လၢအဝဲသ့ၣ်ထုးထီၣ်ဝဲတခါအံၤန့ၣ်နီၤ အမၤတၢ်န့ၣ်ဂ့ၤ 30 စံးတၢ်န့ၣ် effective န့ၣ် 30 မျးကယၤမ့ၢ်နီၤ. အဒီသဒၢတၢ်န့ၣ် 30 မျးကယၤတဲဒၣ် မ့ၢ်ဘၣ်ကွၢ်န့ၣ်စှၤလီၤနီၤ. ဘၣ်ဆၣ်ဒီးခဲခဲအံၤန့ၣ်နီၤ အဝဲန့ၣ် British ဒၣ်ဝဲထုးထီၣ်စ့ၢ်ကီးဝဲဒၣ်နီၤ ကသံၣ်ဒီသဒၢအဂၤတခါလၢအကိးဝဲဒၣ်လၢ Matrix ဒၣ်ဝဲနီၤ, လၢအမ့ၢ်ဝဲဒၣ် ကသံၣ်ဒီသဒၢလၢကဒီသဒၢဒၣ်ပစိၤစုတၢ်ဆါနီၤ, ဒီးမ့မ့ၢ်ကသံၣ်တခါအံၤဟီဒ်န့ၣ်နီၤ အမၤတၢ်န့ၣ်နီၤ ဒီသဒၢဒၣ်ကန့ၢ်ဝဲဒၣ်နီၤ 77 မျးကယၤမ့ၢ်နီၤ, ဒီးတုၤလၢခဲအံၤန့ၣ် အဝဲသ့ၣ်ဒုးအီကွၢ်ဝဲဒၣ်ပှၤဖိသၣ်န့ၣ်မ့ၢ်နီၤ အဂၤ 450 လံနီၤ, အဃိသတးန့ၣ် မၤကွၢ်ဝဲဒၣ်ဘၣ်ဖၢလီၤနီၤ, အဃိသတးန့ၣ် ကသံၣ်ဒီသဒၢတခါအံၤ မ့ၢ်န့ၢ်န့ၣ် ကမ့ၢ်တၢ်ဂ့ၤနီၤ, လီၤဆီဒၣ်တၢ်လၢခဲခဲအံၤဆၢကတီၢ်န့ၣ်နီၤ အဝဲန့ၣ် ပှၤဘၣ်ဃ့ၢ်မှံဟးဖျိးလၢခိခိၣ်ပှၢ်လၢ်ကျါအိၣ်ဝဲဒၣ်အါမးခီဖျိလၢနီၤ တၢ်ဒုးတၢ်ယၤအဃိနီၤ, အဝဲအံၤန့ၣ် မ့ၢ်ဝဲဒၣ်တၢ်ကစီၣ်ဘၣ်ဃးဝဲဒၣ်လၢနီၤ ပစိၤစု တၢ်ဒီသဒၢဒၣ်ပစိၤစုအဂ့ၢ်န့ၣ်လီၤ. ဒီး တၢ်ကစီၣ်ဆူညါတခါန့ၣ် အဲၣ်ဒိး share ဝဲဒၣ်လၢနီၤ gorilla တဒုလၢအမံၤဒိၣ်နီၤ, တဘျီခါန့ၣ် အမံၤဒိၣ်ဝဲဒၣ်ဒိၣ်မးလၢအဝဲဒိ selfie န့ၣ် အဝဲဟဲလဲၤလီၤဝဲဒၣ်အကိၣ်ကန့ၣ်မ့ၢ်နီၤ, gorilla တဒုန့ၣ် အသံဝဲဒၣ်မ့ၢ်နီၤ, အသံဝဲဒၣ်လၢ September 27 သီဟါနီၤ, အဃိသတးန့ၣ် အဲၣ်ဒိးဟ့ၣ်ခီဟ့ၣ်နီၤဝဲဒၣ်နီၤ gorilla တဒုအဂ့ၢ်နီၤ နကွၢ်စးဝဲဟဲဂီၤလီၤခိၣ်သၣ်ဃံနီၤ, ဒီးအသံဝဲဒၣ်လၢပှၤလၢအကွၢ်ထွဲအီၤတဂၤစုလိၤနီၤ, ဒီးတၢ်ကစီၣ်ဝဲအံၤန့ၣ်နီၤ ပာ်ဖျါထီၣ်ဝဲဒၣ်လၢနီၤ USA Today နီၤ. အဝဲက့ၤကဒါက့ၤလၢလီၢ်ခံ တၢ်ကစီၣ်တခါအံၤန့ၣ်နီၤ ပာ်ဖျါထီၣ်ဝဲဒၣ်လၢနီၤ တၢ်အုးတဒုလၢအမံၤမ့ၢ်ဝဲဒၣ်နီၤ Ndakasi နီၤ, တၢ်အုးတဒုဝဲအံၤန့ၣ်နီၤ အဝဲန့ၣ် လၢ 2019 အပူၤန့ၣ်နီၤ အဝဲအဂီၤဒီးဝဲလီၤနီၤ, ဘျီဒ်န့ၣ် ပှၤ share ဝဲဒၣ်အါမး ပှၤ like ဝဲဒၣ်အါမးနီၤ, လၢအဝဲန့ၣ် social media အပူၤနီၤ, လၢအဝဲန့ၣ် ပှၤလၢအကွၢ်ထွဲအီၤတဂၤဒိတၢ်ဂီၤဒီး အဝဲဟဲလဲၤလီၤဝဲဒၣ်အကိၣ်မ့ၢ်နီၤ, ဒီးတၢ်အုးတဒုအံၤန့ၣ်နီၤ တဲဝဲဒၣ် အဝဲန့ၣ်ပှၤကွၢ်ထွဲအီၤလၢအအိၣ်ဝဲဒၣ်နီၤ, အအိၣ်ဝဲဒၣ်ဒ်သိး 2 နွံလံၤလံၤနီၤ, အမိၢ်သံမ့ၢ်နီၤ, gorilla တဒုန့ၣ် အမိၢ်သံနီၤ, ဒီး park ranger တဂၤအံၤန့ၣ် လဲၤထံၣ်န့ၢ်ဝဲဒၣ်အီၤနီၤ, လဲၤထံၣ်န့ၢ်ဝဲဒၣ်ဖဲန့ၣ်န့ၣ်နီၤ, တၢ်အုးတဒုန့ၣ် ပှၤကွၢ်ထွဲအီၤတအိၣ်နီတဂၤဘၣ်, စံးတၢ်န့ၣ် တၢ်အုးလၢအဂၤလၢကကွၢ်ထွဲအီၤတအိၣ်ဘၣ်အဃိန့ၣ်နီၤ, အဝဲသ့ၣ်ဆၢတဲာ်ဝဲဒၣ်လၢကဟဲက့ၤကွၢ်ဒိၣ်ထီၣ်ဝဲဒၣ်မ့ၢ်နီၤ, အဃိသတးန့ၣ် တၢ်အုးတဒုဖဲလၢအအိၣ်ဝဲဒၣ်အဝဲန့ၣ် 2 လါဖိဆၢကတီၢ်မ့ၢ်နီၤ, အဝဲဟဲက့ၤကၠီၤကွၢ်ထွဲဝဲဒၣ်နီၤ, ဒီးတဲဝဲဒၣ် အဲၣ်ဘၣ်ဝဲဒၣ်ပှၤလၢအကွၢ်အီၤတဂၤအံၤဒိၣ်မးနီၤ, ဘၣ်ဆၣ်ဒီးနီၤ တၢ်အုးတဒုအံၤန့ၣ်နီၤ အဝဲဆိးက့မ့ၢ်နီၤ, ဆိးက့လၢတၢ်ဆါဒ်လဲၣ်သ့ၣ်ညါဘၣ်နာ်က့ ဆိးက့ဒီးအသံမ့ၢ်နီၤ, အဃိသတးန့ၣ် တၢ်အုးတဒုန့ၣ် အိၣ်မူဝဲဒၣ် 11 နံၣ်မ့ၢ်နီၤ, 11 နံၣ်ဒီးအသံ, ဒီးတၢ်အုး gorilla တခါအံၤန့ၣ် တဲဒၣ်အမျိုးန့ၣ်စှၤလီၤဝဲဒၣ်နီၤ, လၢ Africa န့ၣ် ခီဖျိလၢပှၤဟးခးသံ, ပှၤဟးမၤသံ, ပှၤဟးခိးခးဝဲဒ်န့ၣ်မ့ၢ်ဂ့ၤနီၤ, လၢအဝဲန့ၣ် 2015 အပူၤန့ၣ် အိၣ်တ့ၢ်ဒၣ်အဒုန့ၣ် 700 ဘျဲၣ်လီၤ, ဘၣ်ဆၣ်ဒီးခီဖျိလၢပှၤကတဲာ်ကတီၤအဃိန့ၣ်နီၤ, ခဲခဲအံၤန့ၣ်နီၤ အဒုန့ၣ်ထီၣ်ဘးက့ၤဝဲဒၣ်လၢဒီကထိညါမ့ၢ်နီၤ, အဃိသတးန့ၣ် ပှၤလၢအကွၢ်ထွဲတၢ်အုးတဂၤန့ၣ်နီၤ တဲဝဲဒၣ်လၢနီၤ သးအဲၣ်ဝဲဒၣ်တၢ်အုးတဒုဒ်သိးသးဖိအသိးလီၤမ့ၢ်နီၤ, ကွၢ်ထွဲဝဲဒၣ်လၢတၢ်အိၣ်ဝဲဒၣ် 2 နွံဖိအခါန့ၣ်နီၤ, ဒီးတၢ်အုးတဒုန့ၣ် အဲၣ်ဘၣ်အီၤဒိၣ်မးနီၤ, အဝဲန့ၣ်တၢ်ဂီၤအိၣ်ဝဲဒၣ်အဂၤအါမးလၢအဝဲန့ၣ် တၢ်အုးတဒုဝဲအံၤဖီၣ်ဃုာ်အီၤနီၤ, ဒ်သိးအဝဲသ့ၣ် ခံဂၤဂဲၤလိာ်ကွဲသ့ၣ်ဒ်န့ၣ်မ့ၢ်နီၤ, အဃိသတးန့ၣ်နီၤ အဝဲန့ၣ် ပှၤ share ဝဲဒၣ်မ့ၢ်နီၤ, ကဲဝဲဒၣ်လီၤသးအုးလၢတၢ်အုးတဒုအံၤ အိၣ်မူ 11 နံၣ်ဒီးအဝဲန့ၣ် မ့ၢ်တၢ်အုးလၢအလီၤအဲၣ်လီၤကွံမ့ၢ်နီၤ, ဟဲမၤသးသ့အဃိသတးန့ၣ် အသံဒီးအဝဲန့ၣ် ကဲဒၣ်တၢ်လီၤသးအုးတခါစ့ၢ်ကီးနီၤ, ဆူညါတခါနီၤ, ဆူညါတခါန့ၣ်နီၤ ပှၤတဂၤန့ၣ် အမၤသံဝဲဒၣ်နီၤ အဒီပုၢ်ဝဲၢ်ခွါနီၤ, တဲဒၣ်လၢအဆဲးန့ၢ်ဝဲဒၣ်ပှၤ COVID-19 ကသံၣ်ဒီသဒၢအဃိ အဝဲမၤသံဝဲဒၣ်နီၤ, အဃိသတးန့ၣ် တၢ်ကစီၣ်ပာ်ဖျါထီၣ်ဝဲဒၣ်နီၤ အဝဲအကၠီန့ၣ်ကဲဒၣ်ကသံၣ်သရၣ်မ့ၢ်နီၤ, အဒ့ခွါအီၤအကၠီသ့ၣ်ညါဘၣ် ကဲကသံၣ်သရၣ်မ့ၢ်နီၤ, ဒီးအဝဲပှၤတဂၤအံၤန့ၣ် အမံၤမ့ၢ်ဝဲဒၣ်နီၤ Jeffrey Burham နီၤ, Jeffrey Burham နီၤ, လၢ Maryland ဒၣ်ဝဲနီၤ, မၤသံဝဲဒၣ်နီၤ အကၠီတဂၤအံၤ ဒီးအဝဲန့ၣ် အကၠီအမါမ့ၢ်နီၤ, sister in law မ့ၢ်နီၤ, မၤသံစ့ၢ်ကီးဝဲဒၣ်အကၠီအမါ, ဒီးမၤသံစ့ၢ်ကီးဝဲဒၣ်ဒ်ပှၤပိာ်မုၣ်အဂၤတဂၤလၢအဃုာ်န့ၢ်ဝဲဒၣ်ကါမ့ၢ်နီၤ, ဒီးအတဲဒၣ်န့ၣ်နီၤ ပှၤတဂၤအံၤန့ၣ် အိၣ်ဝဲဒၣ် 46 နံၣ်မ့ၢ်နီၤ, ဒီးအဝဲန့ၣ် အကၠီန့ၣ်အိၣ်ဝဲဒၣ် 57 နံၣ်မ့ၢ်နီၤ, အဃိသတးန့ၣ် အကၠီလၢအဒိၣ်န့ၢ်အီၤနီၤ, မၤသံဝဲဒၣ်အီၤ, တဲဝဲဒၣ်လၢနီၤ ပဒိၣ်ဒၣ်ဝဲနီၤ အဝဲသ့ၣ်ပကတဲတၢ်လဲၣ် ဟးနးကြီတၢ်မ့ၢ်နီၤ, ပှၤတနီၤနီၤန့ၣ် ဟးနးကြီတၢ်လၢအတလီၤနာ် ဒ်သိးပှၤကိးဝဲဒၣ် conspiracy theory မ့ၢ်နီၤ. ဒီးတဲဒၣ်လၢအကၠီဒၣ်ဝဲန့ၣ်နီၤ ဆဲးန့ၢ်ဝဲဒၣ်ပှၤ COVID-19 ကသံၣ်ဒီသဒၢအဃိန့ၣ် အဝဲမၤသံဝဲ ဒီးအဝဲတဲဒၣ်လၢ တၢ်လၢ COVID-19 ကသံၣ်ဒီသဒၢတခါအံၤန့ၣ် မ့ၢ်ဝဲဒၣ်ပဒိၣ် ကဘုၣ်လီၤဝဲဒၣ်တၢ်စုၣ်လၢကမၤသံဝဲဒၣ်ပှၤဂၤအဃိသတးန့ၣ် အဝဲအကၠီဆဲးန့ၢ်ပှၤကသံၣ်ဒီသဒၢ အကၠီကဲဒၣ် pharmacist မ့ၢ်နီၤ. စံးတၢ်န့ၣ် ပှၤမၤတၢ်လၢပှၤဆးဝဲဒၣ်ကသံၣ်လီၢ်န့ၣ်နီၤ. ဒီးအဝဲမၤသံဝဲနီၤ. အဝဲမၤသံဝဲခဲအံၤန့ၣ် ပလံးဖီၣ်န့ၢ်အီၤလံနီၤ. အဝဲဟးစံၣ်ခူသူၣ်ဝဲနီၤ နာ်က့ပလံးဖီၣ်န့ၢ်အီၤလံ. ဒီးတၢ်လိာ်ကွီၢ်ဝဲဒၣ်လၢတၢ်မူတၢ်ရၤန့ၣ်သၢခါနီၤ, manslaughter တၢ်မၤသံတၢ်န့ၣ်ခံမူ ခံခါမ့ၢ်နီၤ, ဒီး third degree manslaughter န့ၣ်တခါနီၤ. ကဲဒၣ်တၢ်မၤသံအမူလီၤ နာ်က့အပတီၢ်လီၤဆီကဲမ့ၢ်နီၤ. ခဲလၢာ်ခဲဆ့န့ၣ်နီၤ တၢ်မူသၢခါနီၤ. အဃိန့ၣ် ယအဲၣ်ဒိး share ဘၣ်မနုၤဃိလဲၣ် တဘျီတခီၣ်န့ၣ်နီၤ တၢ်ပှၤတနီၤနီၤနာ်ဝဲဒၣ်နီၤ စံးတၢ်န့ၣ် တၢ်လၢအတကြၢးနာ်နီၤ ကဲထီၣ်ဝဲဒၣ် extremist နီၤ, ပှၤတလၢနာ်တၢ်တလၢကွံာ်ကန့ၣ်ဒီး မၤကမၣ်က့ၤတၢ်မ့ၢ်နီၤ. အဃိန့ၣ် အဲၣ်ဒိးဟဲဟ့ၣ်ခီဟ့ၣ်နီၤဒီးသု ခီဖျိလၢခဲအံၤဆၢကတီၢ်န့ၣ်မ့ၢ်ဒၣ် COVID-19 အဆၢကတီၢ်ဒီး တၢ်ကစီၣ်လၢအတမံၤတတီသ့ၣ်မတၤသ့ၣ်ရၤလီၤသးအါမးမ့ၢ်နီၤ. ယတဲအဘၣ်ယိၣ်လၢယကမံဘၣ်သး Okay နီၤ, ပကလဲၤဝဲဒၣ်တၢ်ကစီၣ်လၢခံကတၢၢ်တခါနီၤ, ကမ့ၢ်ဝဲဒၣ်ကီၢ်ပယီၤတၢ်ကစီၣ်နီၤ, လၢပယီၤသုးမီၤစိရိၤသ့ၣ်တဖၣ်အံၤန့ၣ် အဝဲသ့ၣ်ပၢတၢ်န့ၣ်နီၤ မၤသးဒ်လဲၣ်မ့ၢ်နီၤ. အဃိန့ၣ် အိၣ်ခိးဒိကနၣ်ဝဲဒၣ်တၢ်ကစီၣ်တခါန့ၣ် တဘၣ်သးပ့ၤနီၣ်ဟ့ၣ်ဂံၢ်ဘါလၢ thumbs up တဂ့ၤ, ကွဲးလီၤဒၣ် comment, subscribe စ့ၢ်ကီးဝဲဒၣ်လၢ channel ဖီလာ်န့ၣ်တက့ၢ်. ဒီးအိၣ်ခိးဒိကနၣ်ဝဲဒၣ်တၢ်ကစီၣ်ဆူညါတခါ, တၢ်ဘျုး.